အဝဲအံၤန့ၣ်မ့ၢ်ဝဲဒၣ်ယ video အဆိကတၢၢ်တခါအဃိ, ယသးဝံၣ်ထိၣ် dislike သးတစဲးဖိ. ယမံၤမ့ၢ်ဝဲဒၣ်မိၢ်မိၢ်အ့ အပူၤကွံာ်တယံာ်ဒံးဘၣ်န့ၣ် ယဖျိထီၣ်ဝဲဒၣ်ကၠိလၢ မုၢ်နုာ်ကလံၤထံး Minnesota ဖၠၣ်စိမိၣ် ဘၣ်ဃးဒီးမုၢ်ကျိၤဝဲၤကွာ် ဒီးတၢ်မၤလိပှၤတဝၢအဂ့ၢ်ကျိၤန့ၣ်လီၤ. ယသးဝံၣ်ဟ့ၣ်ခီဟ့ၣ်နီၤဝဲဒၣ်တၢ်လၢယမၤလိတ့ၢ် ဒီးတၢ်လၢဃုသ့ၣ်ညါတဖၣ်, ဒီးယစးထီၣ်ဝဲဒၣ်လၢတၢ်လီၢ်တၢ်ကျဲလၢပဟဲအိၣ် စးထီၣ်ဝဲဒၣ်လၢ 2000 နံၣ်အထီၣ်န့ၣ် ပဝဲပှၤကညီဖိလၢဒဲကဝီၤတဖၣ် ပန့ၢ်ဘၣ်တၢ်ခွဲးတၢ်ယာ် လၢပကဟဲသူၣ်လီၤသံကျဲလၢထံလီၢ်ထံကီၢ်လၢအလဲၤထီၣ်လဲၤထီတဖၣ် ဒ်အမ့ၢ်ဝဲဒၣ် Australia, Norway, Sweden, Finland, Canada ဒီး United States ဒီးတနီၤနီၤလဲၤစ့ၢ်ကီးလၢကီၢ် England န့ၣ်လီၤ. ဒီးထံကီၢ်တဖၣ်အံၤမ့ၢ်ထံကီၢ်လၢအလဲၤထီၣ်လဲၤထီ အိၣ်ဒီးတၢ်ဆဲးတၢ်လၤလၢအလီၤဆီန့ၢ်ဒံးတၢ်ဆဲးတၢ်လၤလၢပထံၣ်ဘၣ်လၢပထံလီၢ်ကီၢ်ပူၤ အဃိသတးန့ၣ် တုၤမ့ၢ်ပဟဲအိၣ်သူၣ်လီၤပသးဖဲအံၤ ဒီးကဲထီၣ်ပဟံၣ်ဖိဃီလံအဃိ ယနာ်လၢပကြၢးသ့ၣ်ညါဝဲဒၣ်ထံကီၢ်တဖၣ်အံၤအတၢ်ဆဲးတၢ်လၤ ဒီးတၢ်အိၣ်သးတဖၣ်န့ၣ်လီၤ. ဒီးယကစးထီၣ်ဆိဝဲဒၣ်လၢဟံၣ်ဖိဃီဖိ, ဘၣ်မနုၤအဃိလဲၣ် ဟံၣ်ဖိဃီဖိန့ၣ်မ့ၢ်ဝဲဒၣ်တၢ်ကရၢကရိအဆိကတၢၢ်တခါလၢပဝဲကိးဂၤဒဲးဘၣ်ထွဲ, ဒီးမ့ၢ်စ့ၢ်ကီးတၢ်လီၢ်ဆိကတၢၢ်လၢအဒုးဖျဲၣ်ထီၣ်ဝဲဒၣ်ကျိတၢ်ဆဲးတၢ်လၤန့ၣ်လီၤ. ဒီးယကတဲဘၣ်ဃးဝဲဒၣ်ဟံၣ်ဖိဃီဖိခံကလုာ်န့ၣ်လီၤ. ဟံၣ်ဖိဃီဖိတၢတကလုာ်န့ၣ် ပထံၣ်တ့ၢ်လၢပအိၣ်လၢပထံလီၢ်ကီၢ်ပူၤခါဒီးပသ့ၣ်ညါတ့ၢ်, ဒီးပမ့ၢ်စ့ၢ်ကီးဟံၣ်ဖိဃီဖိဒ်န့ၣ်တကလုာ်န့ၣ် ပတဲသ့. ဒီးဟံၣ်ဖိဃီဖိဝဲန့ၣ် ပကိးဝဲဒၣ်လၢမိၢ်လူၤပၢ်လၢ်ဟံၣ်ဖိဃီဖိ, လၢကလၤဝါကျိာ်န့ၣ် traditional family. Traditional family န့ၣ် ကဲဒၣ် monogamy. Monogamy စံးဒၣ်န့ၣ် မါတဂၤမ့ၢ်တဂၤ, ဝၤတဂၤမ့ၢ်တဂၤ, မုၣ်ဒီးခွါ ဒိးတ့ဒိးဖျီသး, ဒီးသူၣ်ထီၣ်ဟံၣ်ဖိဃီဖိ, မုၣ်ဒီးခွါအိၣ်ဒီးအမူအဒါလီၤဆီဒၣ်ဝဲ, မုၣ်လၢဟံၣ်ဖိဃီဖိကွၢ်ထွဲဖိလံၤ, ဒီးခွါလၢတၢ်ဖံးတၢ်မၤ, ဒီးအါတက့ၢ်ပိာ်ခွါန့ၢ်ဘၣ်တၢ်စိတၢ်ကမီၤလၢကဆၢတဲာ်ဝဲဒၣ်ဟံၣ်ဃီအဂ့ၢ်အဝီန့ၣ်လီၤ. ဒီးတုၤမ့ၢ်ပဟဲတုၤလၢထံကီၢ်လၢအလဲၤထီၣ်လဲၤထီတဖၣ်အံၤန့ၣ် ပကထံၣ်ဝဲဒၣ် ဟံၣ်ဖိဃီဖိတၢ်အိၣ်သးဆီတလဲ, ပကထံၣ်ဘၣ်အါထီၣ်ဟံၣ်ဖိဃီဖိအသီတကလုာ် လၢအမ့ၢ်ဝဲဒၣ် non-traditional family. Non-traditional family န့ၣ် အလီၤဆီန့ၢ်ဒံးဟံၣ်ဖိဃီဖိလၢပသ့ၣ်ညါတ့ၢ်. လၢ non-traditional family အပူၤန့ၣ် ပာ်ဃုာ်ဝဲဒၣ်တၢန့ၣ် single parent. Single parent စံးဒၣ်န့ၣ် ပှၤလၢအအိၣ်သဘျ့ဒီးကွၢ်ထွဲဟံၣ်ဖိဃီဖိ, ပှၤလၢအအိၣ်သဘျ့ကွၢ်ထွဲဟံၣ်ဖိဃီဖိစံးဒၣ်န့ၣ် လၢထံကီၢ်သ့ၣ်တဖၣ်အံၤအပူၤန့ၣ်နီၤ ပှၤတနီၤနီၤတထီၣ်ပှၢ် ဒိးတ့ဒိးဖျီတထီၣ်ပှၢ်လီၤဖးဘၣ်, ဘၣ်ဆၣ်ဒီး ဒိးန့ၢ်ဘၣ်အဖိလၢအအိၣ်သဘျ့ဒံးအခါ ဒီးအဝဲသ့ၣ်လုၢ်ဒိၣ်ထီၣ်ဝဲအဖိ ထဲတဂၤဧိၤ, ဒီးတပာ်ဃုာ်ဒီး အဒိ မ့မ့ၢ်ပိာ်မုၣ်ဒီးတပာ်ဃုာ်ဒီးအဝၤဘၣ်, မ့မ့ၢ်ပိာ်ခွါဒီးတပာ်ဃုာ်ဒီးအမါဘၣ်. အဃိသတးန့ၣ် single parent န့ၣ် အကဲဒၣ်ပိာ်မုၣ်သ့, ကဲဒၣ်ပိာ်ခွါသ့, ဒီးပထံၣ်ဘၣ်လၢထံကီၢ်တဖၣ်အံၤန့ၣ် အိၣ်ဒီး single parent အါမး. ဒီးဟံၣ်ဖိဃီဖိခံကလုာ်တကလုာ်န့ၣ် ပကိးဝဲဒၣ်လၢ cohabitation. Cohabitation န့ၣ် ကဲဝဲဒၣ်ပှၤလၢအအိၣ်ဃုာ်ဘၣ်ဆၣ်ဒီးတဖျီသးဘၣ်. ထဲဒၣ်လီၤလၢကီၢ်အမဲရကၤအပူၤန့ၣ် ပှၤလၢအအိၣ်ဃုာ်ဒီးတဖျီသးဘၣ်န့ၣ် အိၣ်ဝဲဒၣ် အဒူၣ်န့ၣ် အ million 50, ဒီးပသ့ၣ်ညါဒၣ်လၢ ပှၤလၢ cohabitation န့ၣ် အိၣ်ဝဲဒၣ်အါမးလၢထံကီၢ်တဖၣ်အံၤအပူၤ, ဒီးပှၤလၢအအိၣ်ဃုာ်ဝဲဒ်န့ၣ်န့ၣ်နီၤ အဝဲသ့ၣ်အိၣ်ဒီးအကစၢ်တၢ်ဂ့ၢ်တၢ်ကျိၤဒၣ်ဝဲ, တနီၤနီၤန့ၣ် အိၣ်ဃုာ်ဝဲဒ်န့ၣ် ခီဖျိအဲၣ်ဒိးသ့ၣ်ညါမၤလိဝဲဒၣ်ပှၤလၢ ပတဲတၢ်လၢအကဟံးစုဖီၣ်စုတဂၤအဂ့ၢ်အကျိၤ, ဒီးအိၣ်ဃုာ်ဝဲဒ်န့ၣ်ဝံၤ သးမ့ၢ်တလီၤပလိာ် တၢ်ထံၣ်မ့ၢ်တလီၤပလိာ် တၢ်ဘၣ်သးမ့ၢ်တလီၤပလိာ်ဒီး အဝဲသ့ၣ်လီၤဖးဝဲ. ဘၣ်မနုၤဃိလဲၣ် မ့ၢ်ဖျီသးဝံၤန့ၣ် မ့ၢ်ကလီၤဖးန့ၣ်မ့ၢ်တၢ်ကီတၢ်ခဲအါမး, ဒီးဘၣ်လဲၤခီဖျိဝဲဒၣ် တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ အဝဲန့ၣ်အိၣ်ပတီၢ်ပတီၢ်, ဒီးအဝဲသ့ၣ်မၤဝဲဒ်န့ၣ်အဃိန့ၣ် ကဲဝဲဒၣ်မ့ၢ်အဲၣ်ဒိးလီၤဖးန့ၣ် လီၤဖးဒၣ်ညီ. ပှၤတနီၤနီၤန့ၣ် ဃုထၢအိၣ်သကိးဝဲဒၣ်တချုးဖျီသးဒံးဘၣ်လၢကျိၣ်စ့တၢ်ဂ့ၢ်တၢ်ကျိၤအဃိ ဒီးတၢ်ပှ့ၤကလံၤတဖၣ်ဒိၣ် ဒီးအဝဲသ့ၣ်တဖၣ်အိၣ်ဃုာ်သကိးဒ်န့ၣ် ဒီးမၤစၢၤသကိးလီၤအသးလၢတၢ်ဟ့ၣ်ဝဲဒၣ်တၢ်ဘူးတၢ်လဲတဖၣ်အဂီၢ်နီၤ. ဒီးဟံၣ်ဖိဃီဖိအသီတကလုာ်န့ၣ်နီၤ ပကိးဝဲဒၣ်လၢ same sex marriage, အဝဲန့ၣ်မုၣ်တကိး မုၣ်ကဒဲကဒဲ သူၣ်ထီၣ်ဟံၣ်ဃီ, ခွါကဒဲကဒဲ သူၣ်ထီၣ်ဟံၣ်ဃီ, ပိာ်ခွါဒီးပိာ်ခွါဟံးလိာ်သးလၢအမ့ၢ်ဝဲဒၣ် gay marriage, ပိာ်မုၣ်ဒီးပိာ်မုၣ်ဟံးလိာ်သးလၢအမ့ၢ်ဝဲဒၣ် lesbian marriage, ဒီးစးလၢ 2000 နံၣ်ဆူအမဲာ်ညါန့ၣ်နီၤ ပထံၣ်ဘၣ်ဝဲဒၣ်ထံကီၢ်အါန့ၢ်ဒံးအဘ့ၣ် 20 အပဒိၣ်တဖၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ same sex marriage နီၤ. လၢအကျါန့ၣ်နီၤ ထံကီၢ်လၢပှၤကညီဖိလဲၤအိၣ်တဖၣ်န့ၣ် အပဒိၣ်တဖၣ်ဟ့ၣ်စ့ၢ်ကီး ပိာ်မုၣ်ကဒဲကဒဲလၢအသးလီသူၣ်ထီၣ်ဟံၣ်ဃီတဖၣ် တၢ်ခွဲးတၢ်ယာ်လၢကဖျိးသး ဒီးကသူၣ်ထီၣ်ဟံၣ်ဃီပိာ်ခွါကဒဲဒဲလၢ သးလီၤသူၣ်ထီၣ်ဟံၣ်ဃီကဒဲတဖၣ် တၢ်ခွဲးတၢ်ယာ်လၢကဖျိးသးဒီးသူၣ်ထီၣ်ဟံၣ်ဃီ. ယနၢ်ပၢၢ်လၢ Australia န့ၣ် ပဒိၣ်စးထီၣ်ဟ့ၣ်တၢ်ခွဲးတၢ်ယာ်လၢ 2017, မ့မ့ၢ်အမဲရကၤန့ၣ် 2015, Canada န့ၣ် 2015, Norway န့ၣ် 2009, Sweden န့ၣ် 2009, Netherlands န့ၣ် 2017 န့ၣ်လီၤ. ဒီးမ့မ့ၢ် England န့ၣ် လၢစးလၢ 2005 ဘၣ်ယၤ 2003 ဘၣ်ယၤ, အဃိသတးန့ၣ်နီၤ ပနၢ်ပၢၢ်လၢထံကီၢ်လၢပဟဲအိၣ်တဖၣ်အံၤန့ၣ်နီၤ ပကထံၣ်ဘၣ်ဟံၣ်ဖိဃီဖိလီၤဆီဒ်န့ၣ်တဖၣ်နီၤ. အဝဲန့ၣ်မ့ၢ်ဝဲဒၣ်ဟံၣ်ဖိဃီဖိ လၢပကိးဝဲဒၣ် non-traditional family, ဒီးမ့ၢ်ဝဲဒၣ်ဟံၣ်ဖိဃီဖိခံကလုာ်, ဒီးတကလုာ်န့ၣ် traditional family လၢပသ့ၣ်ညါတ့ၢ်, ဒီးအသီတကလုာ်န့ၣ် ဟံၣ်ဖိဃီဖိလၢ ပထံၣ်ဘၣ်လၢထံကီၢ်လၢအလဲၤထီၣ်လဲၤထီတဖၣ်အံၤလၢအမ့ၢ်ဝဲဒၣ် non-traditional family. ယကတဲပာ်စၢၤပှဲၤအံၤ, ဒီးယတၢ်ဂီၤမူအသီတခါန့ၣ်နီၤ ယကတဲဘၣ်ဃးဝဲဒၣ် divorce. ဘၣ်မနုၤဃိလဲၣ်နီၤ ပထံၣ်လၢထံဒိၣ်ကီၢ်လဲၢ်တဖၣ်အံၤန့ၣ် ဟံၣ်ဖိဃီဖိလီၤမုၢ်လီၤဖးအါမးနီၤ, ဒီးမၤဝၤလီၤဖးအါမး. အဃိသတးန့ၣ် ယကတဲဘၣ်ဃးဝဲဒၣ် ဘၣ်မနုၤဃိတၢ်ဂ့ၢ်လၢ နီၢ်ဒီမါဝၤလီၤဖးလဲၣ်, ဒီးထံကီၢ်လၢ နီၢ်ဒီမါဝၤလီၤဖးအါကတၢၢ် မ့ၢ်ထံကီၢ်မနုၤတဖၣ်လဲၣ်, ဒီးအဝဲန့ၣ် ထံကီၢ်လၢနီၢ်ဒီမါဝၤလီၤဖးစှၤကတၢၢ်တဖၣ် ထံကီၢ်မနုၤတဖၣ်လဲၣ်. အဃိသတးန့ၣ် ဝံသးစူၤခိးကွၢ်လၢ်ဘၣ်ယ video အသီတခါန့ၣ်တက့ၢ်. တၢ်ဘျုး.